အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါ, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ Kerala ကီၢ် India တဲဝဲ, ပိာ်ခွါတဂၤလၢအမံၤမ့ၢ်ဝဲဒၣ် Sam Abraham တဲဝဲန့ၣ် တဲဝဲဒၣ်အပၢ်လၢ အကသံအဂ့ၢ်ဒီး ဒ်အတဲဝဲဒၣ်အသိးန့ၣ် ကဲထီၣ်ဝဲဒၣ်သပှၢ်တကးဒံးဘၣ်န့ၣ် မတၤမၤသံအီၤလဲၣ်, ဘၣ်မနုၤဃိမၤသံဝဲဒၣ်အီၤလဲၣ်ဒီး မၤသံဝဲဒၣ်အီၤဒ်လဲၣ်န့ၣ် သုမ့ၢ်သ့ၣ်ညါန့ၣ် သုကဖုးဘၣ်သး. တချုးဒံးတဲပၠးသုဒံးဘၣ်န့ၣ် သုမ့ၢ်တ subscribe ဘၣ်ဒ်ယ YouTube channel ဘၣ်န့ၣ် လၢတၢ်ဆီၣ်ထွဲယၤဖီခိၣ်န့ၣ် သုက subscribe ဆၢဝဲဒၣ် The Karen Post YouTube channel ဝဲအံၤ, ဒီပုၢ်ဝဲၢ်လၢ subscribe ဝံၤသ့ၣ်တဖၣ် သုက share ဝဲဒၣ် video ဝဲအံၤတက့ၢ်. ကဲ တၢ်စံးဝဲဒၣ်နီၤ, Sam Abraham ဝဲန့ၣ် အဝဲအိၣ်ဝဲဒၣ်ဒီးအမါလၢအမံၤမ့ၢ်ဒၣ် Sophia ဒီးအဖိခွါ 7 နံၣ်ဖိတဂၤ, ဒီးအဝဲသ့ၣ်အိၣ်ဝဲဒၣ်လၢ Epping Australia ဖဲန့ၣ်တဲဝဲ လၢဘူးဝဲဒၣ်ဒီးဝ့ၢ် Melbourne န့ၣ်လီၤ. ဒီးကိးနံၤဒဲးတဲဝဲန့ၣ် Sam ဟဲက့ၤဟးအိၣ်ကိးဝဲဒၣ်အမိၢ်အပၢ်တဲဝဲ ဒီးဟဲက့ၤဃုာ်ဝဲဒၣ်ဒီးအမါအဖိတဲဝဲ. ဒ်န့ၣ်အသိး တနံၣ်ညါအံၤန့ၣ် လၢလါ October အဝဲန့ၣ် 13 သီဖဲန့ၣ်န့ၣ် Sam ဟဲက့ၤဝဲဒၣ်ဒီးအမါဒီးအဖိခွါတဲဝဲ ဟဲက့ၤအိၣ်ကိးဝဲဒၣ်အမိၢ်အပၢ်လၢ Kerala ကီၢ် India ဖဲန့ၣ်ဒၣ်ဝဲ. ဒီးတၢ်စံးဝဲဒၣ် ဖဲလၢဟဲက့ၤအိၣ်ကိးအဆၢကတီၢ်န့ၣ် Sam တဲဝဲဒၣ်အပၢ်ဒ်အံၤ, ယမ့ၢ်ဟဲက့ၤဝဲဒၣ်လၢကီၢ် India ဆူညါတဘျီဒီး ကမ့ၢ်ဒၣ်လီၤလၢယသံကၠိၣ်လီၤ. ဖဲန့ၣ်အပၢ်သးပှံၢ်ထီၣ်ဒီးအပၢ်တဲအီၤ နသးစၢ်သးဘီၣ်ဒ်လီၤ နကဘၣ်တဲကြီအကၠးအံၤဘၣ်လဲၣ်နီၤ. ဘၣ်ဆၣ်ဒီး Sam န့ၣ် အတဲကဒီးဝဲဒၣ်ဘူးတံၢ်ဆွေမျိုးဖးနီၤ, ခဲကတဘျီန့ၣ် ယမ့ၢ်ဟဲက့ၤန့ၣ် သုကထံၣ်ဝဲဒၣ်ယၤလၢ ယလိပူၤမ့ၢ်နီၤ, account မ့ၢ်နီၤ, လၢအဝဲန့ၣ်လိတခါန့ၣ်အပူၤ တၢ်သံကၠိၣ်အပူၤ ပာ်ပာ်နုာ်ခါန့ၣ်အပူၤလီၤ. ဖဲန့ၣ်အဘူးတံၢ်ဆွေမျိုးဆိကမိၣ်ဝဲဒၣ်လၢ အီ Sam ကတိၤလီၤလ့ဒၣ်လီၤ အဃိသတးန့ၣ် အဝဲသ့ၣ်တပာ်ဝဲဒၣ်လၢအသးပူၤနီတမံၤဘၣ်, ဒီးတဆိကမိၣ်စ့ၢ်ကီးဝဲဒၣ်အဂ့ၢ်အကျိၤထဲန့ၣ်ဘၣ်. ဒီး တယံာ်ဘၣ်န့ၣ် Sam တဲဝဲန့ၣ် က့ၤကဒါက့ၤဝဲဒၣ်လၢ Australia တဲဝဲ ဒီးအမါဒီးအဖိတဲဝဲ, ဒီးသၢသီဝံၤအလီၢ်ခံ မ့ၢ်ဝဲဒၣ်ဖဲလၢ October 15 သီဖဲန့ၣ်ဒၣ်ဝဲန့ၣ် Sonia တဲဝဲ sorry, Sophia တဲဝဲန့ၣ် ကိးဝဲဒၣ်အမံၤပှၢ်နီၤ, Sam အမိၢ်ပၢ်ဒီးအဝဲအဟီၣ်ညါနီၤ, ဒီးတဲဝဲဒၣ်နီၤ, Sam သံလံနီၤ, Sam တဲဝဲန့ၣ် အဝဲမံလၢတၢ်ခံးဒီးသးတၢ်ဆးထီၣ် heart attack ဒီးသံဝဲဒၣ်နီၤ. ဖဲန့ၣ်န့ၣ် Sam အပၢ်ဒီးအမိၢ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ် shock နီၤ, ဖုသံပျီၢ်သံ, ဘၣ်မနုၤဃိလဲၣ် Sam တဲဝဲဒၣ်လၢအမ့ၢ်ဟဲက့ၤဆူညါတဘျီန့ၣ် ကမ့ၢ်ဒၣ်လၢအသံကၠိၣ်မ့ၢ်ဧါ, ဒီးသၢသီဝံၤအလီၢ်ခံန့ၣ် ကဲထီၣ်ဝဲဒၣ်သပှၢ်အဃိသတးန့ၣ် အဝဲသ့ၣ်ဖုသံပျီၢ်သံတကးဒံးဘၣ်န့ၣ် သူၣ်အုးသးအုးဝဲဒၣ်ဖးဒိၣ်လီၤ. ဖဲန့ၣ် Sonia, Sophia တဲဝဲန့ၣ် အိၣ်လၢအဝဲန့ၣ် Australia တဂၤဘၣ်မၤဝဲဒၣ်လံာ်လဲၢ်သ့ၣ်တဖၣ်လၢ ကဟဲက့ၤစိာ်ဝဲဒၣ်အဝၤသံကၠိၣ်လၢ Kerala တဲဝဲ လၢကခူၣ်လီၤဝၢ်ဘၢဝဲဒၣ်ဒီးအဟံၣ်ဖိဃီဖိဒီးလၢအအိၣ်ဖျဲၣ်ထီၣ်အလီၢ်တဲဝဲဖဲန့ၣ်အဂီၢ်နီၤ. ဒီးမၤဝဲဒၣ်လံာ်လဲၢ်ဝဲန့ၣ် တံာ်တာ်ဝဲဒၣ်ခံသီသၢသီအဃိန့ၣ် လၢလါ October 18 သီနံၤတဲဝဲန့ၣ် Sophia အဖိခွါ ဒီး Sophia အနီၢ်မုၣ် Sonia ဒီး Sam အသံကၠိၣ်တဲဝဲန့ၣ်နီၤ ဟဲက့ၤတုၤဝဲဒၣ်လၢ Kerala လၢကီၢ်လၤသူကီၢ်တဲဝဲဖဲန့ၣ်. ဖဲန့ၣ်န့ၣ်နီၤ Sophia န့ၣ်ဟီၣ်ညါနီၤ ဒီးအမံၤပှၢ်သ့ၣ်သးကညီၤသ့ၣ် ပှၤသးကညီၤ ဘၣ်မနုၤဃိလဲၣ် ခဲအံၤန့ၣ် အဝဲကဲထီၣ်ဝဲဒၣ်မုၣ်ကမဲလံမ့ၢ်ဧါနီၤ. ဒီးအဝဲသ့ၣ်ဟဲက့ၤဝဲဒၣ်လၢ Kerala ဒီးဟဲက့ၤခူၣ်လီၤဝၢ်ဘၢဝဲဒၣ် Sam တဲဝဲလၢတၢ်လီၢ်ဖဲန့ၣ်နီၤ. Sam အဟံၣ်ဖိဃီဖိအဘူးတံၢ်ဆွေမျိုးသ့ၣ်တဖၣ်နီၤ ကမၢကမၣ်က့ၤ ဒီးသူၣ်အုးသးအုးက့ၤမ့ၢ်နီၤ. Sam တဲဝဲဟဲက့ၤတုၤဝဲဒၣ်လၢအသံကၠိၣ်လီၤမ့ၢ်နီၤ. ဒီး ခူၣ်လီၤဝဲဒၣ် Sam ဝံၤအီၤဒီး ကမ့ၢ်ဝဲဒၣ်လၢလါ October 23 သီဖဲန့ၣ်န့ၣ် Sophia အဖိခွါဒီး Sophia အနီၢ်မုၣ်တဲဝဲန့ၣ် အဝဲသ့ၣ်က့ၤကဒါက့ၤဝဲဒၣ်လၢ Australia ခီဖျိလၢအဝဲသ့ၣ်ဃ့ဝဲဒၣ်တၢ်မၤလၢခွဲးန့ၣ်န့ၢ်ဒၣ်ပှဲၤန့ၣ်လီၤအဃိန့ၣ် ဘၣ်က့ၤဝဲဒၣ်, မ့ၢ်တက့ၤဘၣ်ဒီးပှၤထုးထီၣ်ဝဲဒၣ်လၢတၢ်မၤသ့အဃိန့ၣ် Sophia တဲဝဲန့ၣ် က့ၤကဒါက့ၤဝဲဒၣ်လၢ Australia. ဘၣ်ဆၣ်ဒီးတၢ်စံးဝဲဒၣ်နီၤ ကိးနွံဒဲးနီၤ လၢ Saturday နီၤ မုၢ်ဃုနံၤမုၢ်ဃုနံၤတဲဝဲ အဝဲကိးဝဲဒၣ်အမံၤပှၢ်နီၤ Sam အမိၢ်ပၢ်ဒီးသံကွၢ်သံဒိဝဲဒၣ်အဂ့ၢ်အကျိၤ မ့ၢ်အအိၣ်ဆူၣ်အိၣ်ချ့က့ဧါ တၢ်ခဲလၢာ်ဘၣ်လီၢ်ဘၣ်စးသ့ဧါ ဒ်န့ၣ်သ့ၣ် ကိးနွံဒဲးလီၤနီၤ အဝဲကိးဝဲဒၣ်. ဘၣ်ဆၣ်ဒီးနီၤ ကမ့ၢ်ဝဲဒၣ်လၢအလါ 10 ထဲန့ၣ်နီၤ ကမ့ၢ်ဝဲဒၣ်ဖဲလၢအဝဲန့ၣ်လါ June 2016 အပူၤဖဲန့ၣ်တဲဝဲန့ၣ် Sam အမိၢ်ပၢ်တဲဝဲန့ၣ် တဒိးန့ၢ်ဘၣ်လၢၤဝဲဒၣ်အဒဲးမုၢ်အ phone လၢၤဘၣ်နီၤ. ဒီးအဝဲသ့ၣ်ခိးဝဲဒၣ်ခံနွံသၢနွံဒီးတနၢ်ဟူဝဲဒၣ်နီတမံၤဘၣ်န့ၣ်န့ၣ် အဝဲသ့ၣ်ဘၣ်ကိၢ်ဘၣ်ဂီၤဝဲဒၣ်တၢ်ဖဲန့ၣ်န့ၣ် အဝဲသ့ၣ်ကိးဝဲဒၣ်သမူသကိးအဂၤလၢအအိၣ်လၢ Australia ဒီးသံကွၢ်သံဒိဝဲဒၣ်နီၤ မ့ၢ်အဒဲးမုၢ်ဘၣ်မတၤဒ်လဲၣ်နီၤ တၢ်ဘၣ်တမံၤမံၤဧါ တကိးလၢၤ phone ဘၣ်နီၤ. ဘၣ်ဆၣ်ဒီးအသကိးသ့ၣ်တဖၣ်တဲပၠးဝဲဒၣ်အီၤ ပလံးလၢအဝဲန့ၣ် Victoria ပလံးတဲဝဲ လၢ Melbourne ဖဲန့ၣ်န့ၣ် ဖီၣ်ဝဲဒၣ် Sophia တဲဝဲ ဒီးတၢ်မူတၢ်ရၤန့ၣ် ဘၣ်ဃးဝဲဒၣ်လၢ Sophia မၤသံဝဲဒၣ်အဝၤ Sam နီၤ. ဖဲန့ၣ်န့ၣ် အဝဲန့ၣ် Sam အမိၢ်အပၢ်န့ၣ် ဖုးသံပျီၢ်သံဘၣ်သး တ တဆိကမိၣ်ဝဲဒၣ်လၢအဒဲမုၣ် Sophia တဝဲန့ၣ် ကမၤသံဝဲဒၣ် Sam ဘၣ်. ဘၣ်မနုၤဃိလဲၣ်, ဖဲလၢ Sam သံအဆၢကတီၢ်န့ၣ် Sophia တဝဲန့ၣ် ဟီၣ်ညါနီၤ လီၤဂာ်လၢအသးဖျၢၣ်ကလီထဲလီၤနီၤ. အဃိသတးန့ၣ် Sophia တဝဲန့ၣ် မၤသံဝဲဒၣ် Sam ဒ်လဲၣ်, ဘၣ်မနုၤဃိလၢအမၤသံဝဲဒၣ်လဲၣ်, ဒီးပလဲၤဖီၣ်န့ၢ်ဝဲဒၣ်ဒ်လဲၣ်နီၤ. ဒီးတုၤမ့ၢ်လၢပလဲၤဖီၣ်န့ၢ်ဝဲဒၣ်ဝံၤအီၤန့ၣ်နီၤ ပလဲၤစ့စ့ဝဲဒၣ်, ဒီး Sophia က့ၤတဲပၠးဝဲဒၣ်တၢ်မၤသးခဲလၢာ်ခဲဆ့နီၤ. ဒီးတၢ်မၤသးန့ၣ်ကဲဒၣ်ဒ်အံၤ, Sam ဒီး Sophia န့ၣ် မ့ၢ်ဝဲဒၣ် ခရံာ်ဖိကီၢ်လၤသူလၢအအိၣ်ဝဲဒၣ်လၢ Kerala ဖဲန့ၣ်, ဒီးအဝဲသ့ၣ်အိၣ်ဝဲဒၣ်လၢသဝီဖိတဖျၢၣ်လၢအဝဲန့ၣ် Kerala ကီၢ်စဲၣ်ဖဲန့ၣ်, Kerala ကီၢ်စဲၣ်န့ၣ်ဖးလဲၢ်မ့ၢ်နီၤ, သဝီဂၤဒိၣ်ဒီးဒူၣ်ဒီး အဝဲသ့ၣ်အိၣ်ဝဲဒၣ်လၢသဝီဖိတဖျၢၣ်ဖဲန့ၣ်န့ၣ်, ခံဂၤလၢာ်န့ၣ် လဲၤထီၣ်ဝဲဒၣ်ကၠိဘါယွၤတပူၤဃီ, ဒီးခံဂၤလၢာ်န့ၣ်နီၤ သးဝံၣ်ဝဲဒၣ် choir လၢအဝဲသ့ၣ်တၢ်အိၣ်ဖှိၣ်ပူၤနီၤ ကၠိဘါယွၤတပူၤဃီ, ဒီးသ့ၣ်ညါလိာ်ဝဲဒၣ်သး, ရ့လိာ်ဝဲဒၣ်သး ဒ်သိးဒီသကိးဒ်န့ၣ်, ဒီးတုၤမ့ၢ်လၢ အဝဲန့ၣ် အဝဲသ့ၣ်ဖျိထီၣ်ဝဲဒၣ် high school ဒီးထီၣ်ဝဲဒၣ် college ကၠိန့ၣ် အဝဲသ့ၣ်ထီၣ်စ့ၢ်ကီးဝဲဒၣ် college ကၠိတဖျၢၣ်ဃီ, ဖဲန့ၣ်န့ၣ် Sophia ဒီး Sam ဒၣ်ဝဲန့ၣ် ရ့လိာ်သး ယံာ်ထီၣ်အါထီၣ်ဒီးအဲၣ်ဘၣ်လိာ်သးဒီးကဲထီၣ်ဒၣ်ဒီတဲာ်တီတဝဲန့ၣ်လီၤ. ဒီးအဝဲသ့ၣ်ပာ်အဲၣ်တီလိာ်သးနီၤ, ဒီးလၢ 2008 ဖဲန့ၣ်တဝဲန့ၣ် Sam ဒီး Sophia တဝဲန့ၣ် ဖျီဝဲဒၣ်အသး, ဘၣ်ဆၣ်ဒီးနီၤ တချုးဒံးအဖျီဒံးသးဘၣ်န့ၣ် တၢ်စံးဝဲဒၣ်လၢ Sophia တဝဲန့ၣ် ပာ်အဲၣ်တီဝဲဒၣ်ပိာ်ခွါခံဂၤတဘျီဃီ, ပာ်အဲၣ်တီဝဲဒၣ် Sam ဒီးပာ်အဲၣ်တီဝဲဒၣ်ပိာ်ခွါအဂၤတဂၤစ့ၢ်ကီးလၢအမံၤမ့ၢ်ဝဲဒၣ် Aaron နီၤ, ဒီးပာ်အဲၣ်တီဝဲဒၣ်ခံဂၤတဘျီဃီဘၣ်ဆၣ်ဒီး ပိာ်ခွါခံဂၤန့ၣ် တသ့ၣ်ညါဝဲဒၣ်ဘၣ်နီၤ. Sophia တတဲပၠးဝဲဒၣ် Sam လၢအပာ်အဲၣ်တီဝဲဒၣ် Aaron ဘၣ်. ဒ်န့ၣ်အသိး Sophia တတဲပၠးစ့ၢ်ကီးဝဲဒၣ် Aaron လၢအဝဲပာ်အဲၣ်တီဝဲဒၣ် Sam ဘၣ်. ဘၣ်ဆၣ်ဒီးလၢခံကတၢၢ်န့ၣ် အဝဲဃုထၢဝဲဒၣ်လၢကဖျီဝဲဒၣ်အသးလၢ Sam ဒၣ်ဝဲ, ဒီး Sophia အမိၢ်အပၢ်သ့ၣ်န့ၣ် မ့ၢ်ဒၣ်ပှၤလၢ ဟဲလၢပှၤကူၣ်ဘၣ်ကူၣ်သ့စ့ၢ်ကီးလီၤ. အပၢ်န့ၣ်မ့ၢ်ဝဲဒၣ် retired defense officer နီၤ, သုးခိၣ်ဖးဒိၣ်တဂၤလၢအီပ့ၣ်စ့, ဒီးအမိၢ်န့ၣ်ကဲကၠိသရၣ်မုၣ်လၢ college ကၠိ, ဒီးအဝဲသ့ၣ်မ့ၢ်ဝဲဒၣ်ပှၤလၢ အိၣ်ကျိၣ်စ့ဖဲအကြၢးမး. ဘၣ်ဆၣ်ဒီးဖဲလၢ Sam တဲဝဲဒၣ်အပၢ်လၢ အအဲၣ်ဒိးဖျီသးဒီး Sophia အခါန့ၣ် Sam အပၢ်တဝဲန့ၣ် တအဲၣ်ဝဲဒၣ်ဘၣ်နီၤ. ဘၣ်ဆၣ်ဒီးတတဲဝဲဒၣ်တၢ်ဂ့ၢ်တၢ်ကျိၤဒ်လဲၣ်ဒ်တတဲဝဲဒၣ်ဘၣ်, ဘၣ်ဆၣ်ဒီးတအဲၣ်ဝဲဒၣ်နီတစဲးဘၣ်. ဒ်လဲၣ်ဂ့ၤသ့ၣ်န့ၣ် Sophia တုၤမ့ၢ်အသ့ၣ်နၢ်ဟူဝဲဒၣ်လၢ Sam အပၢ်တဝဲန့ၣ် တအဲၣ်စၢၤအီၤဘၣ်ဒ်န့ၣ်န့ၣ် အဝဲတဲဒၣ် Sam နီၤ, နမ့ၢ်တဖျီသးဒီးယၤသ့ၣ် ကအီသံလီၤသးလၢကသံၣ်လီၤ. ဖဲန့ၣ်န့ၣ် Sam တဲပၠးဝဲဒၣ်အမိၢ်အပၢ်ဒီး ဒ်အဝဲသ့ၣ်မ့ၢ်ဝဲဒၣ်ခရံာ်ဖိအသိးလီၤန့ၣ်နီၤ, အဝဲသ့ၣ်အိၣ်ဒီးတၢ်သးကညီၤက့, အဃိန့ၣ်နီၤ Sam အပၢ်တဝဲန့ၣ် ဟ့ၣ်ဝဲဒၣ်တၢ်ပျဲလၢ Sam ကဖျီသးဒီး Sophia န့ၣ်လီၤ. ဒီး Sam ဒီး Sophia တဝဲန့ၣ် ဖျီသးဃံဃံလၤလၤနီၤ, ဖးဒိၣ်လီၤ ဒ်ပှၤကီၢ်လၤသူအတၢ်ဆဲးတၢ်လၤအသိးတဝဲ, ဒီးပှၤခရံာ်ဖိကီၢ်လၤသူအသိးမ့ၢ်နီၤ, အဝဲသ့ၣ်ဖျီသးဝံၤ ဒီးလၢ 2009 တဝဲဖဲန့ၣ်န့ၣ် Sam ဒီး Sophia န့ၣ် အဝဲလဲၤမၤတၢ်လၢ Oman ထံကီၢ်နီၤ. Oman န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအိၣ်ဝဲဒၣ်လၢ Asia မုၢ်နုာ်နီၤ. ဒီး Sam ဒိးန့ၢ်ဘၣ်တၢ်မၤဒီးလဲၤမၤတၢ်ဖဲန့ၣ်, ဘၣ်ဆၣ်ဒီးတယံာ်ဘၣ်န့ၣ် Sophia ဒၢထီၣ်ဝဲဒၣ် ဒီးအဝဲဟဲက့ၤဝဲဒၣ်လၢကီၢ် India ခီဖျိလၢအလိၣ်ဘၣ်ဝဲဒၣ် ဟံၣ်ဖိဃီဖိနီၤ, အမိၢ်လၢကအံးထွဲကွၢ်ထွဲအဖိမ့ၢ်အိၣ်မ့ၢ်နီၤ. အဃိသတးန့ၣ် အဝဲဟဲက့ၤဝဲဒၣ် ဒီး Sam တဝဲန့ၣ် အိၣ်တ့ၢ်ဝဲဒၣ်လၢ Oman ဖဲန့ၣ်ဒီးမၤဝဲဒၣ်တၢ်ဖဲန့ၣ်, ဒီး Sophia တဝဲန့ၣ် တယံာ်ဘၣ်န့ၣ် အဖိဖျဲးထီၣ်ဝဲဒၣ်အပိာ်ခွါ, ဒီးလၢ 2012 ဖဲန့ၣ်တဝဲန့ၣ်နီၤ Sophia တဝဲန့ၣ် လဲၤပၠီအိၣ်ဝဲဒၣ်လၢ ကီၢ် Australia တဝဲ, အဝဲဒိးန့ၢ်ဘၣ်ဒၣ်တၢ်မၤဖဲန့ၣ်, Sophia တဝဲန့ၣ် အဝဲဖျိထီၣ်ဝဲဒၣ်ကၠိဘၣ်ဃးဝဲဒၣ်လၢ electronic မ့ၢ်နီၤ. အဃိသတးန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်မၤလၢ company ဖးဒိၣ်တဖျၢၣ် တူၢ်လိာ်ဝဲဒၣ်အီၤဒီး အဝဲလဲၤပၠီဆိဝဲဒၣ်ဖဲန့ၣ် Sophia ဒီးအဖိခွါတဝဲ ဒီး Sophia အနီၢ် Sonia စ့ၢ်ကီးန့ၣ် အိၣ်ဝဲဒၣ်လၢ Epic Australia ဖဲန့ၣ်, ဒီးတယံာ်ဘၣ်န့ၣ် Sophia လဲၤပၠီဝံၤလီၢ်ခံတနံၣ်ဘၣ်ဒ်န့ၣ် Sam ဒၣ်ဝဲန့ၣ် ဟးထီၣ်တၢ်မၤလၢ Oman ဒီးလဲၤပၠီစ့ၢ်ကီးဝဲဒၣ်လၢ Australia ဒီးန့ၢ်စ့ၢ်ကီးဝဲဒၣ်တၢ်မၤဖဲန့ၣ်, ဒီးဖဲအံၤန့ၣ် Sophia အိၣ်ဒီးတၢ်မၤကျိၣ်စ့ဟဲနုာ်ဂ့ၤ, Sam စ့ၢ်ကီးန့ၣ် အိၣ်ဒီးတၢ်မၤကျိၣ်စ့ဟဲနုာ်ဂ့ၤ, ဒီးအဖိခွါစ့ၢ်ကီးန့ၣ် ဒိၣ်ထီၣ်ဘၣ်ဒၣ်ဂ့ၤဘၣ်ဘၣ်လၢ ထံကီၢ်လၢအလဲၤထီၣ်လဲၤထီ, လီၤဂာ်လၢတၢ်ခဲလၢာ်ခဲဆ့န့ၣ် လဲၤသးဘၣ်ဘျီးဘၣ်ဒါလီၤ. ဘၣ်ဆၣ်ဒီးနီၢ် တၢ်ခူသူၣ်ဖးဒိၣ်အိၣ်ဝဲဒၣ်နီၤ. ဘၣ်မနုၤဃိလၢ Sophia လဲၤပၠီဝဲဒၣ်လၢ Australia လဲၣ်နီၤ. တၢ်စံးဝဲဒၣ်ဖဲလၢ Sophia ဟဲက့ၤအိၣ်ဝဲဒၣ်လၢ ကီၢ် India လၢအဝၤအိၣ်တ့ၢ်လၢ Oman အဆၢကတီၢ်န့ၣ် အဝဲစးထီၣ်ကတိၤသကိးဝဲဒၣ်တၢ်ဒီးအတဲာ်တီလီၢ်လံၤလၢအမ့ၢ်ဝဲဒၣ် Aaron တဝဲ. ဘၣ်ဆၣ်ဒီး Aaron န့ၣ် အမါအိၣ်အဖိစ့ၢ်ကီးလီၤ. ဘၣ်ဆၣ်ဒီးအဝဲသ့ၣ်ခံဂၤန့ၣ် စးထီၣ်ကတိၤသကိးက့ၤတၢ် ဘျီဒ်န့ၣ် အတၢ်အဲၣ် အမ့ၣ်အူကဖါဖိလၢအအိၣ်တ့ၢ်ဝဲဒၣ်တစဲးတမှဲၤန့ၣ် ကပျီၢ်ထီၣ်ကဒါက့ၤဒၣ် ဒီးဘျီန့ၣ်နီၤ အဝဲသ့ၣ်ကတိၤသကိးတၢ်ကိးနံၤဒဲးလီၤ. ဒီးတၢ်စံးဝဲဒၣ်လၢ Aron န့ၣ် အိၣ်ဝဲဒၣ်လၢ Australia လၢ Adelaide ဖဲန့ၣ်စ့ၢ်ကီးဒီးမၤတၢ်ဖဲန့ၣ် လၢတၢ်န့ၣ်အဃိန့ၣ် Sophia တဝဲန့ၣ် လဲၤပျီဝဲဒၣ်ဖဲန့ၣ် လၢကအိၣ်ဘူးဘၣ်ဝဲဒၣ်ဒီး Aron ဒီးကထံၣ်ဘၣ်လိာ်ဝဲဒၣ်သး ဒီးကတဲဘၣ်လိာ်သးတၢ်ကရၢလိာ်ဘၣ်သးဘူးဘူးအဂီၢ်. ဘၣ်ဆၣ်ဒီးလၢခံတနံၤအံၤန့ၣ် Sam ဟဲပျီအခါန့ၣ် Sophia တဝဲန့ၣ် တန့ၢ်ရ့လိာ်ဘၣ်သးဒီး အတၢ်အဲၣ်တီလီၢ်လံၤလၢအအဲၣ်ခူသူၣ်အဲၣ်ဘၢခူသူၣ်လိာ်သးခဲအံၤလၢၤဘၣ်အဃိန့ၣ် Sophia တဝဲန့ၣ်နီၤ အသးတမံဝဲဒၣ်ဘၣ်, ဒီးအသးတမုာ်ဘၣ်ဒီးအသးအ့န့ထီၣ်ဝဲဒၣ်တၢ်. ဖဲန့ၣ်န့ၣ် Sophia ဒီး Aron န့ၣ် အဝဲကတိၤသကိးလိာ်သးတၢ်ဒီး တဲဝဲဒၣ်မ့ၢ်နီၤ Sam မ့ၢ်တအိၣ်ဘၣ်န့ၣ်နီၤ ပခံဂၤအံၤန့ၣ် ပကအိၣ်ဘၣ်ဝဲဒၣ်တပူၤဃီလီၤနီၤ. စးထီၣ်ဖဲန့ၣ်န့ၣ် အဝဲသ့ၣ်ခံဂၤန့ၣ် စးထီၣ်ကူၣ်ထီၣ်ဝဲဒၣ်တၢ်လၢ ကမၤသံဝဲဒၣ် Sam ဒၣ်ဝဲ, ဒီးကမၤသံဝဲဒၣ် Sam ဒီးဃုဝဲဒၣ်ကျဲအမျိုးမျိုးလၢကမၤသံဝဲဒၣ် Sam, ဒီး Sophia တဝဲန့ၣ် ဟ့ၣ်ဝဲဒၣ် Sam ဟးထီၣ်က့ၤလီၤတၢ်နီၤ အဂ့ၢ်အကျိၤသ့ၣ်တဖၣ်လၢ Aron တဝဲအအိၣ်, ဒီး Aron န့ၣ် သ့ၣ်ညါဝဲဒၣ် Sam လဲၤတၢ်က့ၤတၢ်နီၤ သ့ၣ်တဖၣ်န့ၣ် ဒီးအိၣ်လၢဖဲလဲၣ် ဒ်လဲၣ်ဒ်လဲၣ်သ့ၣ်မ့ၢ်နီၤ. ဒီးတနံၤန့ၣ် မ့ၢ်ဝဲဒၣ်လၢ February 2015 အပူၤဖဲန့ၣ်တဝဲန့ၣ် Sam တဝဲန့ၣ် ဖဲအအိၣ်ဝဲဒၣ်လၢအကါပူၤဒီး ဆ့ၣ်နီၤအိၣ်ဘှံးဝဲဒၣ်လၢကါ parking lot အဆၢကတီၢ်လၢ metro station ဖဲန့ၣ်န့ၣ် ပှၤဟဲဆဲးဝဲဒၣ်လၢဒီတဂၤနီၤ, ပှၤ attack ကီးလၢဒီနီၤ, ဒီးဘၣ်ဝဲဒၣ်ကိာ်ဘိဒီးဘၣ်ဝဲဒၣ်မဲာ်သၣ်က့နီၤ, ဒီးပှၤလၢ attack တၢ်န့ၣ် မ့ၢ်ဝဲဒၣ် Aron တဝဲ, ဘၣ်ဆၣ်ဒီးနီၤ Sam တဝဲ ဘၣ်ဒိဝဲဒၣ်တစဲးတမှဲၤလီၤအဃိန့ၣ်တသံဘၣ်. တုၤမ့ၢ်လၢ Sam ဟဲက့ၤတုၤဝဲဒၣ်လၢဟံၣ်အီၤဒ်န့ၣ် Sophia တဝဲန့ၣ် တဲပျးဝဲဒၣ် Aron လၢ Sam တဝဲန့ၣ်တသံဘၣ်နီၤ. ဒ်န့ၣ်အသိးန့ၣ် Aron စ့ၢ်ကီးန့ၣ် ခီဖျိလၢအဝဲမၤဘၢဝဲဒၣ်ပာ်ဃာ်ဝဲဒၣ် mask ကန့ၣ်အဃိန့ၣ် ပလံးစ့ၢ်ကီးန့ၣ် တသ့ၣ်ညါထွဲအီၤဘၣ်ဒီး ပလံးတဖီၣ်န့ၢ်စ့ၢ်ကီးဘၣ်. ဖဲန့ၣ်န့ၣ် အဝဲသ့ၣ်ခံဂၤ ကူၣ်ထီၣ်ကဒီးဝဲဒၣ်ကျဲအသီတဘိမ့ၢ်နီၤ, ဘၣ်မၤသံဝဲဒၣ် Sam ဒ်လဲၣ်နီၤ. ဖဲန့ၣ်န့ၣ် Sophia တဝဲန့ၣ် အဝဲတဲဒၣ်လၢပကဘုၣ်သံဝဲဒၣ်အီၤလၢတၢ်စုၣ်နီၤ cyanide poison, ဒီးအဝဲသ့ၣ်ခံဂၤန့ၣ်နီၤ ပှ့ၤန့ၢ်ဝဲဒၣ်တၢ်စုၣ်, ဒီးဘၣ်သဟါနီၤ ဖဲလၢအဝဲန့ၣ် Sam တဝဲက့ၤဟးအိၣ်ကိးဝဲဒၣ်မိၢ်ပၢ်ဝံၤဟဲက့ၤဝံၤနီၤ, အဝဲန့ၣ် လါ October 15 သီဟါတဝဲန့ၣ် တချုး Sam မံလီၤဒံးဘၣ်န့ၣ် Sophia မၤန့ၢ်ဝဲဒၣ် orange juice နီၤ, အဝဲန့ၣ်တခွါ ဒီးဖၢန့ၢ်ဝဲဒၣ်တၢ်စုၣ်နီၤ cyanide ခါန့ၣ်, ဒီးတၢ်လၢတၢ်စုၣ်ခါန့ၣ် အတနၢစ့ၢ်ကီးဘၣ် အလွဲၢ်စ့ၢ်ကီးဒၣ်တအိၣ်ဘၣ်အဃိန့ၣ်နီၤ, အိၣ်လၢအဝဲန့ၣ် နတၢ်အီကျါနာ်က့န့ၣ် နတသ့ၣ်ညါဘၣ်မ့ၢ်နီၤ. အဃိန့ၣ် Sam န့ၣ် ဆိကမိၣ်ဝဲဒၣ်လီၤလၢအမါသးဘိအဲၣ်ဘၣ်အီၤဒီး မၤန့ၢ်ဝဲဒၣ်အီၤလၢအဝဲန့ၣ် juice အထံလီၤမ့ၢ်နီၤ. အဃိန့ၣ် အဝဲအီလီၤဝဲဒၣ်ခဲလၢာ်နီၤ. ဒီးတၢ်တနၤန့ၣ် Sam မံဝဲဒၣ်ဒီးတပၢၢ်ထီၣ်လၢၤဝဲဒၣ်ဘၣ်နီၤ. ဘၣ်ဆၣ်လၢတၢ်ခံဖးဖီမုၢ်န့ၣ်ဧါနီၤ, အဝဲန့ၣ် Sophia န့ၣ် ဆဲးကွၢ်ဝဲဒၣ်, ဆဲးကွၢ်ဝဲဒၣ်အီၤန့ၣ်န့ၣ်နီၤ အဝၤတဃူလၢၤဘၣ်န့ၣ်, ဘျီန့ၣ် အဝဲကိးကရီဝဲဒၣ် phone လၢအဝၤဖိသၣ်န့ၣ်မ့ၢ်နီၤ, မ့ၢ်ဘၣ်ကိးန့ၣ်နီၤ Aron ဒီး Aron န့ၣ်ဟဲဝဲဒၣ်, ဟဲဘျီန့ၣ်န့ၣ်နီၤ တဲဝဲဒၣ်မ့ၢ်နီၤ, တချုးဟဲဘၣ်န့ၣ် text message မ့ၢ်နီၤ တဲဒၣ်လၢ Sam အသံတပှၢ်တၢၢ်လံဧါနီၤ, ဒီးအဟဲဝဲဒၣ်လၢ Sophia အဟံၣ်, မံဝံၤန့ၣ်နီၤ ဟံးဝဲဒၣ် juice အထံအိၣ်ဒီးတၢ်စုၣ်လၢန့ၣ်နီၤ လူလီၤန့ၢ်ဆူၣ်ဝဲဒၣ်လၢ Sam အထးခိၣ်ပူၤဒံး, ဒ်သိးကမၤလီၤတံၢ်ဝဲဒၣ်လၢအတၢ်သံအဂီၢ်နီၤ. ဖဲန့ၣ်န့ၣ် တုၤလၢအတလဲၤလီၤလၢၤဘၣ်န့ၣ် သ့ၣ်ညါဝဲဒၣ်လၢ Sam သံဝဲဒ်န့ၣ် Aron တဝဲန့ၣ် က့ၤကဒါက့ၤဝဲဒၣ်လၢအဟံၣ်, ဒီး Sophia တဝဲန့ၣ်နီၤ ဒီတနၤနီၤ Sophia ဒီးမံဝဲဒၣ်ကဒ့တဖျၢၣ်ဃီလီၤ, ဒီးအဖိခွါဒီးအဝၤသံကၠိၣ်ဒဲးဒီး ဒီတနၤညါနီၤ ဖး ဘူးညါနီၤ ပိာ်မုၣ်ဝဲ, ဒီးတုၤလၢဂီၤခီဒ်န့ၣ်နီၤ Sophia ဂဲၤထၢၣ်န့ၣ် ပၢ်မၤသးလၢအကိးပၢၢ်ထီၣ်ဂီၤန့ၣ်နီၤ ဝၤတပၢၢ်ထီၣ်န့ၣ် Sophia ဟီၣ်ကိးပသူညါနီၤ, ဟီၣ်ကိးပသူဝဲန့ၣ်နီၤ ပှၤလၢတၢ်ကိၢ်တၢ်ဃၢၤသ့ၣ်နၢ်ဟူအီၤဒီး ပှၤဟဲဃီၤန့ၣ်နီၤ ပှၤကိးဝဲဒၣ် emergency နီၤ, ဘျီန့ၣ် ဂ့ၤဂီၤအူ ပလံးသ့ၣ်ဟဲ ဂ့ၤဂီၤအူသ့ၣ်ဟဲဘျီန့ၣ်န့ၣ် ဆဲးကွၢ်လဲၤကၠီၣ်ကရီဝဲဒၣ် Sam လၢတၢ်ဆါဟံၣ်တဝဲ, ဘၣ်ဆၣ်လဲၤတုၤလၢတၢ်ဆါဟံၣ်ဘျီန့ၣ်န့ၣ်နီၤ ကသံၣ်သရၣ်တဲဝဲဒၣ်လၢ Sam သံလံနီၤ, ဖဲန့ၣ် Sophia န့ၣ် ဟီၣ်ညါနီၤ ဟီၣ်ညါလၢလီၤကူလီၤကၢ်နီၤ, နာ်က့သ့ၣ်န့ၣ် အပၢ်မၤသးလဲၣ်လဲၣ်လီၤနီၤ, နီၢ်ကီၢ်ဝဲမၤတ့ဝဲမ့ၢ် ဒီးဘၣ်ဆၣ်ဒီးအဟီၣ်ညါဘျီအတဲဝဲဒၣ်ပလံးမ့ၢ်နီၤ, အဝၤတဝဲန့ၣ်နီၤ သးတၢ်ဆါထီၣ်အဃိသံလီၤနီၤ, ကသံအတၢ်ခံးမ့ၢ်နီၤ, သးတၢ်ဆါကထီၣ်ကစုလီၤအဃိဝဲတသ့ၣ်ညါဘၣ်, ဒီး ကသံၣ်သရၣ်နာ်က့သ့ၣ်နာ်ဝဲဒၣ်နီၤ, အဝဲဖျါလီၤနၢ်ညါနီၤ, ဘျီဒ်န့ၣ် ကသံၣ်သရၣ်ကွဲးလီၤဝဲဒၣ်လၢ Sam အတၢ်သံအ certificate လၢအသံဝဲဒၣ်လၢ heart attack သးတၢ်ဆါထီၣ်တဝဲဒၣ်လၢ Sam အသံ certificate နီၤ, death certificate ပူၤလၢအသံဝဲဒၣ်လၢ heart attack နီၤ. ဖဲန့ၣ်န့ၣ် Sophia န့ၣ် ကရီမၤပှဲၤဝဲဒၣ်လံာ်ကွၢ်ဒိလၢကက့ၤကၠီၣ်ဝဲဒၣ်အဝၤအစိၤလၢ ကီၢ်လၤသူကီၢ်. ဘၣ်မနုၤဃိလဲၣ်နီၤ, အဘၣ်ယိၣ်ဝဲဒၣ်လၢပှၤကမၤ autopsy, ပှၤမ့ၢ်မၤ autopsy န့ၣ် ပှၤကခွဲဝဲဒၣ်, ပှၤကစံးကွၢ်ဝဲဒၣ် သူၣ်အံၣ်သးမနုၤမတၤ ညၣ်သ့ၣ်အသးဖျၢၣ်သ့ၣ်ခဲလၢာ်ခဲဆ့, ဒီးပှၤကထံၣ်ဝဲဒၣ်လၢတၢ်စုတၢ်ပျၢ်အိၣ်လီၤ. အဝဲဘၣ်ယိၣ်ဝဲဒၣ်အဃိန့ၣ် အဝဲက့ၤကၠီၣ်ကရီဝဲဒၣ်အဝၤအသံစိၤလၢကီၢ်လၤသူကီၢ်. အမ့ၢ်က့ၤကၠီၣ်ဝဲဒၣ်လၢကီၢ်လၤသူကီၢ်န့ၣ် ပှၤတစံးကွၢ်လၢၤဘၣ်အဃိန့ၣ် အဝဲန့ၣ်နီၤ အတၢ်ဒဲးဘးတဝဲန့ၣ် ကလီၤဘၢမးနီၤ. အဝဲဆိကမိၣ်ဝဲဒၣ်ကန့ၣ်အဃိန့ၣ် အဝဲဆှၢကရီဝဲဒၣ်အဝၤသံစိၤလၢကီၢ်လၤသူကီၢ်. ဘၣ်ဆၣ်ဒီးဖဲလၢ Sam သံဆၢကတီၢ်န့ၣ် ပလံးစ့ၢ်ကီးန့ၣ် ဟဲစ့ၢ်ကီး, ဒီးလၢပှၤကိးဝဲဒၣ် emergency န့ၣ် ပလံးဟဲစ့ၢ်ကီးအဃိန့ၣ် ပလံးကွၢ်ဝဲန့ၣ်နီၤ, ပလံးသ့ၣ်ညါဝဲဒၣ်လၢ Sam ဝဲအံၤန့ၣ် တမ့ၢ်လၢအသံဝဲဒၣ်လၢ natural နီၤ, လၢန့ဆၢၣ်အသိးဘၣ်. တၢ်ဂ့ၢ်ကဘၣ်အိၣ်ဝဲဒၣ်တမံၤမံၤလၢအလီၢ်ခံလီၤ. ဘၣ်ဆၣ်ဒီးပလံးတသ့ၣ်ညါဝဲဒၣ် တၢ်ဂ့ၢ်လီၤတံၢ်လီၤဆဲးဘၣ်, တၢ်အုၣ်ကီၤစ့ၢ်ကီးတအိၣ်ဘၣ်အဃိန့ၣ် ပလံးတဝဲန့ၣ် ပာ်လီၤဝဲဒၣ်တၢ်မဲာ်ချံလၢကကွၢ်စူၣ်ဘၣ်စၢၤဝဲဒၣ် အဝဲန့ၣ် Sophia တဝဲ အခီၣ်ခါ, ဒီး Sophia တဝဲန့ၣ်နီၤ ပလံးတသံကွၢ်သံဒိၣ်အသးနီတမံၤဘၣ်ဃးလၢအဝၤသံအဂ့ၢ်ဘၣ်နီၤ. အဃိသတးန့ၣ် အဝဲဆိကမိၣ်ဝဲဒၣ်လၢ ပလံးဒုး တဆိကမိၣ်လၢအဝဲမၤသံတၢ်ဘၣ်နီၤ, အဝဲဆိကမိၣ်ဝဲဒၣ်ကန့ၣ်လီၤနီၤ. ဒီးအခီၣ်ထံးတၢ်တမံၤန့ၣ်နီၤ Sam သံဝံၤတဘျီဃီန့ၣ် Sophia တဝဲန့ၣ် ထုးထီၣ်ကွံာ်ဝဲဒၣ်စ့လၢအဝၤဘၣ်ပူၤ ခဲလၢာ်ခဲဆ့ဒီးလွဲလီၤဝဲဒၣ်လၢအကစၢ်ဘၣ်ပူၤ. ဘၣ်ဆၣ်ဒီးပလံးတပာ်သူၣ်ပာ်သးဘၣ်, ဘၣ်မနုၤဃိလဲၣ် Sophia ကဲဝဲဒၣ် Sam အမါလီၤမ့ၢ်ဧါနီၤ, အဝၤသံဒီးအဝဲထၢနုာ်က့ၤစ့လၢအဘၣ်ပူၤန့ၣ် တမ့ၢ်ဝဲဒၣ်တၢ်လၢအထူးဆန်းဘၣ်မ့ၢ်နီၤ, တမ့ၢ်တၢ်လၢအကဲတၢ်ကမၣ်ဘၣ်. ဘၣ်ဆၣ်ဒီး ဖဲလၢ Sophia တဝဲန့ၣ် လဲၤ register ဝဲဒၣ် Sam အကါဝဲန့ၣ်အမံၤလၢ Aaron အမံၤဖဲန့ၣ်န့ၣ် ပလံးတဝဲန့ၣ်နီၤ သ့ၣ်ညါဝဲဒၣ်လၢ အီ ပှၤခံဂၤဝဲအံၤန့ၣ် တၢ်ဘၣ်ထွဲကဘၣ်အိၣ်. ဖဲန့ၣ်ပလံးပျၢ်လီၤဝဲဒၣ်တၢ်မဲာ်ချံတဂၤနီၤ, ပှၤလၢကလဲၤရ့ခူသူၣ်ဝဲဒၣ် Aaron နီၤ, ဒီးပှၤတဂၤန့ၣ်နီၤ လဲၤမၤသ့ၣ်ညါလိာ်သးဒီး Aaron ဝဲ လဲၤပာ်မၤသးဒ်သိးလၢအကဲဝဲဒၣ်အသကိးကန့ၣ်နီၤ, တံာ်တာ်လၢတဘျုးလါညါ လဲၤရ့ဝဲဒၣ်ဒီး Aaron တဝဲန့ၣ် ရ့ဝဲဒၣ်အီၤဒီး ဆိကမိၣ်ဝဲဒၣ်လၢအတၢ်ကဲအသကိးလီၤ. တသ့ၣ်ညါဝဲလၢအတၢ်ကဲဝဲဒၣ်ပလံးနီတစဲးဘၣ်နီၤ, undercover မ့ၢ်နီၤ, ပလံးဟဲခူသူၣ်ကန့ၣ်နီတစဲးဘၣ်နီၤ. ဒီးတနံၤဝဲန့ၣ် Aaron တဝဲန့ၣ် အဝဲမူဝဲဒၣ်သံဆၢကတီၢ်န့ၣ် အဝဲတဲဖျါထီၣ်ဝဲဒၣ်နီၤ, တဘျီန့ၣ် ယဘုၣ်သံဝဲဒၣ်နီၤ, အဝဲပှၤတဂၤအံၤလၢအဝဲန့ၣ်ကသံၣ်တၢ်စုတၢ်ပျၢ် ယထၢနုာ်ဝဲဒၣ်လၢ juice ထံပူၤနီၤ, အီန့ၣ်အသံနီၤ, ပလံးမးန့ၣ်တသ့ၣ်ညါဘၣ်နီၤ. အဝဲတဲဒၣ်ကန့ၣ်န့ၣ် ပလံးမၤနီၣ်ဃာ်နီၤ, ပလံး record ဃာ်ဝဲဒၣ်နီၤ, တၢ်ကလုၢ်န့ၣ် ပလံးဖီၣ်ဃာ်ဝဲဒၣ်ခဲလၢာ်. ဒီးတကးဒံးဘၣ်န့ၣ်နီၤ, ပလံး tap စ့ၢ်ကီးဝဲဒၣ်အဝဲသ့ၣ်အ phone နီၤ, ပလံးဖီၣ်ဝဲဒၣ်အဝဲသ့ၣ်တၢ်ကလုၢ်, ဒီးတဘျီန့ၣ် Aaron ဒီး Sophia တဝဲန့ၣ် ကတိၤသကိးလိာ်သးတၢ်ဒီး Sophia တဝဲန့ၣ်တဲဒၣ်ကဲ Sam သံအိၣ်ဖးယံာ်လံနီၤ, လီၤဂာ်လၢမတၤမးတသ့ၣ်ညါထွဲပှၤဘၣ်, တယံာ်ဘၣ်ဒီးပကအိၣ်ဘၣ်တပူၤဃီလီၤနီၤ. အဝဲတဲဒၣ်ကန့ၣ်, အန့ၣ်အီၤဒ်န့ၣ် ပလံးသ့ၣ်ညါဝဲဒၣ်ခဲလၢာ်ခဲဆ့လံ. လၢတၢ်န့ၣ်အဃိန့ၣ်နီၤ, လၢလါ July ကတၢၢ်နီၤ, လါ August ထီၣ်ဖဲန့ၣ်တဝဲန့ၣ် Sam သံဝဲဒၣ်ပှဲၤထီၣ်အလါ 10 ဖဲန့ၣ်နီၤ, ပလံးဖီၣ်ဝဲဒၣ် Sophia, ဒီးပလံးဖီၣ်စ့ၢ်ကီးဝဲဒၣ် Aaron တဝဲနီၤ, ဒီးပလံးဃိဝဲဒၣ်အဝဲသ့ၣ် အ phone သ့ၣ်မ့ၢ်ဂ့ၤ, ဒီးအဟံၣ်သ့ၣ်မ့ၢ်ဂ့ၤန့ၣ် ပလံးဃိဝဲဒၣ်မ့ၢ်နီၤ, တၢ်အုၣ်ကီၤအိၣ်ဝဲဒၣ်ဒ်လဲၣ်ဒ်လဲၣ်, ဒီးပလံးထံၣ်ဝဲဒၣ်လၢ Sophia အဟံၣ်န့ၣ် အိၣ်ဝဲဒၣ် cyanide နီၤ, ကသံၣ်တၢ်စုၣ်န့ၣ် ပလံးထံၣ်ဝဲဒၣ်လၢအဟံၣ်, တကးဒံးဘၣ်န့ၣ် ပလံးထံၣ်စ့ၢ်ကီးဝဲဒၣ် အဝဲန့ၣ် journal နီၤ, လံာ်တဘ့ၣ်လၢ Sophia ကွဲးဝဲဒၣ်အတၢ်အဲၣ်အဂ့ၢ်, ဒ်န့ၣ်အသိးန့ၣ် လံာ်တဘ့ၣ်န့ၣ် Aaron စ့ၢ်ကီးန့ၣ် ကွဲးစ့ၢ်ကီးဝဲဒၣ်အတၢ်အဲၣ်အဂ့ၢ်ဖဲန့ၣ်, လီၤဂာ်လၢအဝဲသ့ၣ်ခံဂၤဟ့ၣ်လိာ်သးလံာ်တဘ့ၣ်ဝဲဒီး နၤကွဲးတဘျီယၤကွဲးတဘျီနီၤ, ဒီးပလံးထံၣ်ဝဲဒၣ်လၢ Sophia န့ၣ် ကွဲးဝဲဒၣ်နီၤ, ယဘၣ်သးအိၣ်လၢနီၤ နဟုလၢ်ညါနီၤ, ယအဲၣ်ဒိးကလၢာ်ဘၣ်ဝဲဒၣ်နတၢ်အဲၣ်ညါနီၤ, Sophia ကွဲးဝဲဒၣ်ကန့ၣ်, ဒီးမ့မ့ၢ် Aaron န့ၣ်နီၤ ကွဲးဝဲဒၣ်ကလဲၣ်နီၤ, ယအဲၣ်ဘၣ်နၤဖးဒိၣ်လီၤ Sophia ဧၢနီၤ, ဘၣ်ဆၣ်ဒီး Sam န့ၣ် အိၣ်တံာ်တာ်, မုၢ်တနံၤန့ၣ် ယဆၢမုၢ်လၢ်လၢနကကဲထီၣ်ဝဲဒၣ်ယတၢ်လီၤနီၤ, အဝဲကွဲးဝဲဒၣ်ကန့ၣ်အဃိန့ၣ်နီၤ, တကးဒံးဘၣ်န့ၣ် အဝဲန့ၣ် text message သ့ၣ်မ့ၢ်နီၤ, ဒီးလံာ်လၢအကွဲးသ့ၣ်န့ၣ် အနီၢ်ကီၢ်န့ၣ် တကဲလၢကလၤဝါကျိာ်ဘၣ်, ကဲဝဲဒၣ်လၢ Malayalam ကျိာ်နီၤ. အဃိန့ၣ် Malayalam န့ၣ် အကဲဒၣ်ကျိာ်တခါလၢပှၤလၢ Kerala သ့ၣ်တဖၣ်ကတိၤဝဲ, ကျိာ်တခါန့ၣ် ကီတပှၢ်လီၤဒီပုၢ်ဝဲၢ်, နကတိၤန့ၣ် နဘၣ်ဘျံးညါတပျ့ၤန့ၣ် ကတိၤတဘၣ်နီတစဲးဘၣ်. ဒ်လဲၣ်ဂ့ၤသ့ၣ်န့ၣ် ပလံးမၢဝဲဒၣ်ပှၤ translate န့ၣ်မ့ၢ်နီၤ. အဃိန့ၣ် ပလဲၤသ့ၣ်ညါဝဲဒၣ်လၢအဝဲသ့ၣ်ကွဲးဝဲတၢ်မနုၤမနုၤလဲၣ်ဒီး တၢ်လၢအကွဲးသ့ၣ်တဖၣ်န့ၣ် incriminate နီၤ စံးတၢ်န့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်ပှၤမၤသံဝဲဒၣ် Sam နီၤ, မ့ၢ်ဝဲဒၣ်ပှၤလၢအအိၣ်ဒီး motive နီၤ. အဃိန့ၣ် တုၤမ့ၢ်ပှၤမ့ၢ်သံတဂၤဂၤန့ၣ် ပှၤမ့ၢ်မၤသံဝဲဒၣ်အီၤန့ၣ် ပလဲၤဃုကွၢ်ဝဲဒၣ်နီၤ, ဘၣ်မနုၤဃိအမၤသံလဲၣ် motive နီၤ, တၢ်န့ၣ် ပှၤကီၤလၤဝါကိးဝဲဒၣ်, ဒီးဖဲအံၤန့ၣ် မၤသံဝဲဒၣ်ခီဖျိလၢအကဲဝဲဒၣ် သုံးပွင့်ဆိုင်အချစ်နီၤ, triangle love နီၤ, စံးတၢ်န့ၣ် တၢ်အဲၣ်ဝဲအံၤသကွီၢ်ဝဲန့ၣ် ပှၤအိၣ်ဝဲဒၣ်သၢဂၤ, Sam, Aaron ဒီး Sophia, Sophia န့ၣ် အိၣ်လၢတၢ်ခၢၣ်သးနီၤ, အဃိသတးန့ၣ် ပာ်ဝဲအဲၣ်တီဝဲဒၣ်ပိာ်ခွါခံဂၤနီၤ, ကဟံးဖဲလဲၣ်ဂၤတသ့ၣ်ညါဘၣ်, ဟံးလၢ Sam, လၢခံန့ၣ် အဲၣ်ဒိးအိၣ်ဝဲဒၣ်ဒီး Aaron, ဒီးကူၣ်မၤသံက့ၤဝဲဒၣ်အဝၤ Sam နီၤ, အဃိသတးန့ၣ်နီၤ တၢ်အၢတၢ်သီဝဲဖးဒိၣ်ညါ, အဃိန့ၣ်နီၤ Sophia ဒီး Aaron တဝဲန့ၣ် ဘၣ်တၢ်လိာ်ကွီၢ်ဝဲဒၣ်လၢကီၢ်ဘျီနီၤ, ဘၣ်တၢ်တီထီၣ်ဝဲဒၣ်လၢတရားရုံး, ဒီးဖဲန့ၣ်န့ၣ်နီၤ အတၢ်ကမၣ်သ့ၣ်တဖၣ်ဖျါထီၣ်ခဲလၢာ် အိၣ်ဒီးတၢ်အုၣ်ကီၤခဲလၢာ်လၢပလံးပာ်ဖျါထီၣ်ဝဲဒၣ်, ဒီးတၢ်ဟ့ၣ်လီၤဝဲဒၣ်တၢ်စံၣ်ညီၣ်လၢ Aaron န့ၣ် ကဘၣ်လီၤဘၣ်ဒၣ်ဃိာ်န့ၣ် 24 နံၣ်, မ့မ့ၢ်ဝဲဒၣ်လၢ Sophia န့ၣ် ကဘၣ်လီၤဘၣ်ဒၣ်ဃိာ် 21 နံၣ်, ဒီးဖဲလၢစံၣ်ညီၣ်ကွီၢ်ဟ့ၣ်လီၤတၢ်စံၣ်ညီၣ်န့ၣ်နီၤ Sophia န့ၣ်နီၤ ဟီၣ်ဘျီန့ၣ်တဲဝဲဒၣ်နီၤ ယအိၣ်ဒီးယဖိခွါဆံးမ့ၢ်နီၤ, ဝံသးစူၤနမၤစှၤလီၤန့ၣ် ယဃိအနံၣ်သ့ဧါနီၤ. ဖဲန့ၣ် စံၣ်ညီၣ်ကွီၢ်တဲဝဲဒၣ်အီၤ, လၢတၢ်မူတၢ်ရၢဝဲအံၤန့ၣ် ပှၤလၢအဘၣ်တူၢ်ဘၣ်တၢ်ဒိၣ်ကတၢၢ်န့ၣ် မ့ၢ်ဝဲဒၣ်နဖိခွါ, ခီဖျိလၢနမၤသံအပၢ်, ဒီးခဲအံၤန့ၣ် နဘၣ်လီၤဘၣ်ဃိာ်ဒီးဖိသၣ်ဝဲန့ၣ်န့ၣ်နီၤ အမိၢ်တအိၣ်လၢအပၢ်တအိၣ်ဘၣ်န့ၣ် လၢနဃိာ်နီၤ. အဃိန့ၣ် စံၣ်ညီၣ်ကွီၢ်တမၤစှၤလီၤန့ၢ်ဝဲဒၣ်အဃိာ်နံၣ်ဘၣ်. ဒီးအဖိခွါတဝဲန့ၣ် ဘၣ်တၢ်ဟ့ၣ်လီၤဝဲဒၣ်လၢအနီၢ် Sonia ကွၢ်ထွဲဝဲဒၣ်, ဘၣ်ဆၣ်ဒီးလၢခံန့ၣ် Sam အမိၢ်အပၢ်သ့ၣ်တဖၣ်န့ၣ် ဃ့က့ၤဝဲဒၣ်အလံၤခွါ ဒီးဘၣ်တၢ်ဟ့ၣ်က့ၤဝဲဒၣ်အဃိန့ၣ် Sam အဖိခွါတဝဲန့ၣ် ခဲအံၤန့ၣ် ဒိၣ်ထီၣ်ဘၣ်ဝဲဒၣ်လၢ အဖံအဖုမ့ၢ်နီၤ လၢအမ့ၢ်ဝဲဒၣ် Sam အမိၢ်အပၢ်န့ၣ်လီၤ. Case ဝဲအံၤန့ၣ် ကတၢၢ်ဝဲဒၣ်ဖဲအံၤလီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်, သုကနၣ်မ့ၢ်မုာ်န့ၣ် ကွဲးလီၤ comment ဒီး share စ့ၢ်ကီးဒၣ် video ဝဲအံၤ, သုမ့ၢ်တ subscribe ဘၣ်န့ၣ် ဝံသးစူၤ subscribe ဘၣ်လၢ channel ဖီလာ်ဝဲအံၤစ့ၢ်ကီးန့ၣ်တက့ၢ်. တၢ်ဘျုးကိးဂၤဒဲး.